လၢအဂ့ၤ တမူတကိး ပှၤလၢကွၢ်တၢ်ဖိသ့ၣ်တဖၣ်ကိးနီၢ်ဂၤဒဲး ပြးသနာ်က့ အိၣ်ဒီးတၢ်ကစီၣ်တခါ လၢအဘၣ်ဃးဒီးလၢထံကီၢ်တဘ့ၣ် လၢအမ့ၢ်ဝဲဒၣ် Afghanistan ထံကီၢ်တဘ့ၣ်န့ၣ် ခဲခဲန့ၣ် ပဒိၣ်လၢပှဲၤဒၣ်န့ၣ် မ့ၢ်ဝဲဒၣ် Taliban တၢ်လၢကီၤလၤသူအထံအကီၢ်န့ၣ် အါတက့ၢ် ပကတဲဒ်လဲၣ် ပှၤပိာ်မုၣ်န့ၣ် တၢ်ခွဲးတၢ်ယာ်တအဲၣ်အိၣ်ဘၣ်. ဒီးဖဲဆိဖဲချ့န့ၣ် ပနၢ်ဟူဘၣ်လၢတၢ်ကစီၣ်ပာ်ဖျါထီၣ်ဝဲဒၣ်န့ၣ် တဲဝဲဒၣ်လၢ အထံအကီၢ်န့ၣ် ဒုးအိၣ်ထီၣ်ဝဲဒၣ်တၢ်ဘျၢတခါ လၢတဲဝဲဒၣ်ပှၤပိာ်မုၣ်န့ၣ် အဝၤမ့ၢ်မၤဒၢၣ်အီၤန့ၣ်ဧါ, အဝၤတၢ်ကမၣ်တအိၣ်ဘၣ်. ပိာ်ခွါမၤဒၢၣ်မး တၢ်ကမၣ်တအိၣ်ဘၣ်. ဘၣ်ဆၣ်သနာ်က့ တလိၣ်မၤတုၤလၢ အဃံအကွဲကၢ်ဘၣ်. တလိၣ်မၤတုၤလၢအတၢ်ပူၤလီၢ်အသွံၣ်လီၤပှီၤယံၤဘၣ်. နမ့ၢ်မၤဒၢၣ် နမၤတုၤလၢအသွံၣ်လီၤပှီၤယံၤ, အစုကၢ်ခီၣ်ကၢ်ဘျီဒုး, နမၤမ့ၢ်လဲၤတၢၢ်နၤလၢပၢၤကီၢ်ဒုး, နကဘၣ်လီၤလၢဃိာ်ပူၤ, ပှၤကဟ့ၣ်နၤတၢ်ကမၣ် နကဘၣ်လီၤလၢဃိာ်ပူၤ 15 သီ, ဒီး နဟ့ၣ်အီၤတၢ်ကမၣ် 15 သီလီၤ, ပှၤအိၣ်လၢဆိပူၤ 15 သီ ပှဲၤထီၣ်လီၤ ပှၤက့ၤထီၣ်ကဒါ ပှၤသူၣ်ဂဲၤဒီးထံၣ်, အဝဲဒီးဘၣ်ဒိနးဝဲဒၣ်လၢပှၤပိာ်မုၣ်ဝဲသ့ၣ်နီၤ. တၢ်လၢ ထံကီၢ်လၢ အကဲကီၤလၤသူထံကီၢ်န့ၣ် အတၢ်သိၣ်တၢ်သီအတၢ်ဘျၢန့ၣ်အိၣ်ဒ်အံၤလီၤ. ပှၤပိာ်မုၣ်န့ၣ် ကဘၣ်ကးဘၢမဲာ်သၣ်ခဲလၢာ်လီၤ. မၤဖျါထီၣ်သ့ထဲမဲာ်သၣ်ချံခံတိၢ်လီၤ. ပိာ်မုၣ်န့ၣ်မၤလိလံာ်န့ၣ် ဒုးထီၣ်ဝဲကၠိန့ၣ်ပှဲၤတီၤလဲၣ် လၢ Afghanistan အကီၢ်န့ၣ်, လီၤဝဲယၤ ဃုတီၤလီၤကသ့ၣ်, ဃုတီၤလီၤကဘၣ်ဟးထီၣ်လီၤ. မၤလိတီၤတန့ၢ်ဘၣ်. နသုမ့ၢ်ကမၤ, အမ့ၢ်မၤကမၣ်တၢ်သိၣ်တၢ်သီန့ၣ်ဒီး အသုသ့ၣ်တဖၣ်န့ၣ် ကဘၣ်လီၤလၢဆူးပူၤ, အိၣ်အတၢ်နါချုး, သးဝံၣ်ထါတန့ၢ်ဘၣ်, တဲတၢ်သီၣ်ဒိၣ်ဒိၣ်တန့ၢ်ဘၣ်. နမ့ၢ်ဟးထီၣ်လၢတၢ်ချၢန့ၣ် ကဘၣ်ပာ်ဒီးနမုၢ်အါဖါတံၢ် ကဘၣ်ဟးပိာ်နခံ. အဝဲနမးယၤ Afghanistan အထံအကီၢ် အတၢ်ပၢတၢ်ပြး လၢ Iran န့ၣ် လီၤဘၣ်ယၤမၤသးတကါအံၤလီၤ. ပှၤပိာ်မုၣ်လၢဟးထီၣ်လၢကျဲ မုၢ်ခိၣ် မ့ၢ်တဖၢၣ်ခိၣ်ဘၣ်န့ၣ် အကအိၣ်ဒီးပၢၤကီၢ်တဒူၣ်, ပၢၤကီၢ်တဒူၣ်န့ၣ် ဘၣ်ဃးလၢတၢ်ဘူၣ်တၢ်ဘါအပၢၤကီၢ်, ပှၤပိာ်မုၣ်လၢမ့ၢ်တဖၢၣ်ခိၣ်ဘၣ်န့ၣ်ဧါ, အသုသ့ၣ်တဖၣ်န့ၣ် ကလူၤတီၢ်ဝဲဒၣ်တနီၣ်က့ၤ, ဒီးကဟ့ၣ်ဝဲဒၣ်တၢ်ကမၣ် တၢ်ပၢတၢ်ပြးယဲၢ်နီၢ်ကီၢ်တကြၢး ကဲထီၣ်အသးဘၣ် တကြၢးအိၣ်ဘၣ်မး, ပှၤပိာ်မုၣ်သနာ်က့န့ၣ်ဒၣ် အဝဲမ့ၢ်ပှၤကညီလီၤ. အိၣ်ဒီးအတၢ်ဆိကမိၣ်ဆိကမး, အိၣ်ဒီးအသူၣ်အသး, ပှၤကိးဂၤဒဲးအဲၣ်လီၤ အနီၢ်ကစၢ်ဒၣ်ဝဲ ပှၤပိာ်မုၣ်န့ၣ် အိၣ်ဒီးခိၣ်နူာ်ခိၣ်ပျ့ၤယဲ, ပှၤပိာ်ခွါဒီးအိၣ်ဒီးခိၣ်နူာ်ခိၣ်ပျ့ၤယဲ, တၢ်အဃိသတးဒီးန့ၣ် ပကဘၣ်အိၣ်လၢတၢ်ထဲသိးတုၤသိးမးနီၤ, ပကဘၣ်ဆီၣ်ထွဲမၤစၢၤလိာ်သးန့ၣ်, ဝၣ်တဘိတတဲာ်ထံဘၣ်တၢ်တခါန့ၣ်, နသုမ့ၢ်တဲလၢပိာ်ခွါ မ့ၢ်ပှၤလၢဒိၣ်စိဒိၣ်ကမီၤ, နမ့ၢ်အိၣ်ဝဲကနဲ နဲပိာ်ခွါလဲၤလဲၤန့ၣ် အလီၤတူာ်လၢာ်လီၤ. အဝဲန့ၣ်မၤလီၤက့ၤသးခံနကိးဒံးန့ၢ်ဘၣ်. ပှၤပိာ်မုၣ်ဒီးပှၤပိာ်ခွါန့ၣ် အလီၤဆီလိာ်သးန့ၣ်အိၣ်ခံခါလီၤ. အတၢ်ပီၣ်ပဲၣ်ဒီးဒံၣ်ဘိန့ၣ် တၢ်ခံခါန့ၣ်လီၤဆီလိာ်သး အတဒ်သိးလိာ်သးဘၣ်. ဘၣ်ဆၣ်သနာ်က့တၢ်ခံခါန့ၣ် အကဘၣ် ပကတဲဒ်လဲၣ်နီၤ, အကဘၣ်အိၣ်ဃုာ်အီဃုာ်မး, တၢ်ပၢတၢ်ပြးယါနီၢ်ကီၢ်တကြၢးလၢ ကကဲထီၣ်သးလၢဟီၣ်ခိၣ်ချၢဘၣ်. တၢ်ပှၤကညီလၢအသူၣ်အသးအိၣ်ကဲဒၣ် နတဟ့ၣ်အီၤတၢ်ခွဲးတၢ်ယာ်နီတမံၤ, နမၤအီၤဒ်သိးအဝဲကဲ ဆၣ်ဖိကီၢ်ဖိန့ၣ် အတဖျါတဂ့ၤဘၣ်. တမူတကိးသ့ၣ်နီၤ, လၢယတၢ်ဆိကမိၣ်မးနီၤ, ကီၢ် Afghanistan န့ၣ် ပမ့ၢ်တဲတီန့ၣ် ပှၤတၢ်ပၢတၢ်ပြးတခါန့ၣ် ဖးဃံးညါ, ဘၣ်ဒိဆါလၢပှၤပိာ်မုၣ်တကပၤဖးန့ၣ်, အဝဲမ့ၢ်တၢ်ကစီၣ်ဖုၣ်ကိာ်တခါ, တၢ်ဘျုး.